မံကွၢ်လၢတၢ်အိၣ်သးလၢအစိၤဆၢကတီၢ်ခဲအံၤ, ပကတၢ်မၤအသးခဲအံၤန့ၣ် ပဝဲပှၤအါဒံအါဂၤ ပကစံးလၢဘၣ်သ့ၣ်ကမ့ၢ်ဝဲဒၣ် မုၢ်နံၤလၢခံကတၢၢ်ဘူးထီၣ်လံအဃိန့ၣ်ဧါ. ဒီးတၢ်အိၣ်သးတခါအံၤန့ၣ် ပကွၢ်န့ၣ် အဃိသတးဒီး ပကမၤလိသကိးတနံၤညါအံၤန့ၣ် အိၣ်ဒၣ်ဒ်အပူၤကွံာ်အသိး ဒ်ယမၤလိညီနုၢ်အသိးလၢတၢ်လံာ်စီဆှံ လၢသရိာ်ပူၤ လၢအမ့ၢ်ဝဲဒၣ်လံာ်တၢ်လီၣ်ဖျါအဆၢဒိၣ် လံာ်တၢ်လီၣ်ဖျါအပူၤန့ၣ်လီၤ. တနံၤညါအံၤ တၢ်လၢပကတိၤသကိးန့ၣ်မ့ၢ်ဝဲဒၣ် လံာ်တၢ်လီၣ်ဖျါအဆၢဒိၣ် 6 အဆၢဖိ, လံာ်တၢ်လီၣ်ဖျါအဆၢဒိၣ် 6 ဒီးအဆၢဒိၣ် 8 တုၤလၢ အဆၢဖိ 1 တုၤလၢ 5 လၢအဘၣ်ဃးဒီးတၢ်စဲပနီၣ်နွံဖျၢၣ်အဂ့ၢ်, တၢ်စဲပနီၣ်နွံဖျၢၣ်အဂ့ၢ်န့ၣ်လီၤ. တၢ်လီၣ်ဖျါမ့ၢ်လံာ်တဘ့ၣ်လၢအလၢပှဲၤဝဲဒီးတၢ်ပနီၣ်တဖၣ်, လီၤဆီဒၣ်တၢ်တၢ်နီၣ်ဂံၢ်နွံ မ့ၢ်ဝဲဒၣ်တၢ်ပနီၣ်လၢအရ့ဒိၣ်တခါ လၢအအိၣ်ဖျါထီၣ်တလီၢ်လီၢ်လၢလံာ်စီဆှံအပူၤ လၢလံာ်တၢ်လီၣ်ဖျါအပူၤ. အဃိသတးဒီး လံာ်တၢ်လီၣ်ဖျါအဆၢဒိၣ် 1 အပူၤန့ၣ် ပကထံၣ်ဘၣ်လၢ စီၤယိၤဟၣ်ထံၣ်တၢ်လၢညါခီ လၢအဘၣ်ထွဲဒီးကစၢ်ယ့ၣ်ၡူးခရံာ်ဟးလၢမ့ၣ်အူဒၢနွံဖျၢၣ်အကျါ လံာ်တၢ်လီၣ်ဖျါအဆၢဒိၣ် 2 ဒီး 3 န့ၣ် တဲပှၤဘၣ်ဃးဒီး လံာ်ပရၢလၢတၢ်အိၣ်ဖှိၣ်နွံဖုအဂီၢ် လၢအမ့ၢ်တၢ်ကစီၣ်နွံခါန့ၣ်လီၤ. လၢတၢ်န့ၣ် ဒ်န့ၣ်အသိး အဆၢဒိၣ် 4 ဒီး 5 တဲပှၤဘၣ်ဃး စီၤယိၤဟၣ်အတၢ်ထံၣ်လၢညါခီဘၣ်ဃးမူခိၣ်ဘီမုၢ်အဂ့ၢ်အသီတဘျီကဒီး လၢတၢ်ထံၣ်လၢညါခီတခါအံၤအပူၤ အခီၣ်ထံးတကပတီၢ်န့ၣ် တၢ်ခဲလၢာ်တဲဘၣ်ဃးယွၤအလီၢ်ပစိာ်န့ၣ်လီၤ. ဝံၤလီၢ်ခံကစၢ်ယ့ၣ်ၡူးခရံာ် ကဲထီၣ်တၢ်ဂ့ၢ်ခိၣ်သ့ၣ်န့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်အိၣ်ဖျါထီၣ်အံၤ ဖဲန့ၣ်န့ၣ် တမ့ၢ်ဒ်ပှၤကညီဖိခွါအသိးဘၣ်. မ့ၢ်ဝဲဒၣ်ဒ်တၢ်သိဖိတဒုလၢအဘၣ်တၢ်လုၢ်ထီၣ်အီၤ လၢအအိၣ်ဒီးအနၢၤနွံဘိ ဒီးအမဲာ်ချံနွံတိၢ်. ဖဲန့ၣ်န့ၣ် ပကထံၣ်ဘၣ်လၢလံာ်တၢ်လီၣ်ဖျါ အဆၢဒိၣ် 4 အဆၢဒိၣ် 5 ပူၤန့ၣ် ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ် ဒ်သိဖိလၢအဘၣ်တၢ်လုၢ်ထီၣ်အီၤလၢအအိၣ်ဒီးအနၢၤနွံဘိဒီးအမဲာ်ချံနွံတိၢ်. ဝံၤလီၢ်ခံန့ၣ် ပကထံၣ်နီၣ်ဂံၢ်နွံပိာ်ထွဲထီၣ်အခံတခါန့ၣ်လီၤ. အဝဲအံၤ တမ့ၢ်လၢာ်မ့ၣ်အူဒၢနွံဖျၢၣ်လၢၤဘၣ်. မ့ၢ်ဝဲဒၣ်လံာ်ထူလၢအအိၣ်ဒီးတၢ်စဲပနီၣ်နွံဖျၢၣ်န့ၣ်လီၤ. လံာ်ထူအံၤအိၣ်လၢကစၢ်ယွၤအစုထွဲအလိၤ, ဒီးဟ့ၣ်လီၤဝဲဆူကစၢ်ယ့ၣ်ၡူးခရံာ်အစုပူၤ မ့ၢ်လၢထဲခရံာ်တဂၤကြၢးဝဲဘၣ်ဝဲလၢကအိးထီၣ်တၢ်စဲပနီၣ်တဖၣ်အံၤန့ၣ်လီၤ. လံာ်ထူလၢအအိၣ်လၢတၢ်စဲပနီၣ်နွံဖျၢၣ်တဲဘၣ်ပှၤတၢ်မနုၤလဲၣ်. တဲဘၣ်ပှၤဘၣ်ဃးကစၢ်ယွၤအတၢ်သုးတၢ်ကျဲၤ လၢပှၤဟီၣ်ခိၣ်ဖိအတၢ်စံၣ်စိၤတဲစိၤအဂီၢ်န့ၣ်လီၤ. စီၤယိၤဟၣ်ဘၣ်တၢ်ကွဲမုာ်အီၤဆူမူခိၣ်အလီၢ်ပစိာ် ဒ်သိးအကထံၣ်ဘၣ်တၢ်အံၤဝံၤအလီၢ်ခံတၢ်မနုၤကမၤအသးလဲၣ်န့ၣ်လီၤ. တၢ်အံၤဝံၤအလီၢ်ခံ တၢ်မနုၤကမၤအသးလဲၣ်န့ၣ်လီၤ. လံာ်တၢ်လီၣ်ဖျါအဆၢဒိၣ် 6 တုၤအဆၢဒိၣ် 8 တဲပှၤဘၣ်ဃးတၢ်အိးထီၣ်တၢ်ပနီၣ်နွံဖျၢၣ် တဖျၢၣ်ဝံၤတဖျၢၣ်န့ၣ်လီၤ. ဖဲတၢ်ပနီၣ်တဖျၢၣ်ဘၣ်တဖျၢၣ်အိးထီၣ်အသးအခါ, တၢ်အသီတခါဘၣ်တခါလီၣ်ဖျါထီၣ်အသး လၢစီၤယိၤဟၣ်အမဲာ်ညါ, ဒီးဆူပမဲာ်ညါ ခီဖျိလၢစီၤယိၤဟၣ်တၢ်ကွဲး လၢအဘၣ်ဃးဒီးတၢ်လၢအဟဲကဲထီၣ်အသး စးထီၣ်လၢစီၤယိၤဟၣ်မုၢ်နံၤ, စးထီၣ်လၢစီၤယိၤဟၣ်မုၢ်နံၤ ဒီးဆူမဲာ်ညါန့ၣ်လီၤ. စီၤယိၤဟၣ်ဒုးနဲၣ်ပှၤတၢ်လၢအကဟဲကဲထီၣ်အသးတဆီဘၣ်တဆီ, ဒီးတၢ်လၢဟဲကဲထီၣ်အသးလၢတၢ်အံၤဝံၤအလီၢ်ခံန့ၣ်လီၤ. တၢ်အံၤတဲဘၣ်ဃးစီၤယိၤဟၣ်အစိၤဆၢကတီၢ်, ဒီးတဆီတဆီတဆီတုၤလၢပစိၤဆၢကတီၢ်ခဲအံၤန့ၣ်လီၤ. တၢ်နီၤဖးတၢလၢအဲၣ်ဒိးမၤလိသကိးန့ၣ်မ့ၢ်ဝဲဒၣ်, တၢ်ပနီၣ်နွံဖျၢၣ်အံၤ ဘၣ်ထွဲဒီးတၢ်မၤအသးတချုးလံာ်တၢ်လီၣ်ဖျါအစိၤ ဒီးတၢ်မၤအသးလၢလံာ်တၢ်လီၣ်ဖျါအစိၤဝံၤအလီၢ်ခံန့ၣ်လီၤ. တၢ်ပနီၣ်နွံဖျၢၣ်န့ၣ် မ့ၢ်ဝဲတၢ်မၤအသးလၢတချုးလံာ်တၢ်လီၣ်ဖျါအစိၤ, ဒီးတၢ်မၤအသးလၢလံာ်တၢ်လီၣ်ဖျါအစိၤဝံၤအလီၢ်ခံန့ၣ်လီၤ. တၢ်အစိၤဆၢကတီၢ်, တၢ်အဆိကတၢၢ်န့ၣ် ပဘၣ်သ့ၣ်ညါပာ်ဖျါပာ်ပနီၣ်, တၢ်ပနီၣ်နွံဖျၢၣ်အံၤ မ့ၢ်တၢ်လၢအဘၣ်ထွဲဒီးတၢ်မၤအသးတချုး စီၤယိၤဟၣ်အစိၤ ဒီးစီၤယိၤဟၣ်အစိၤဝံၤအလီၢ်ခံန့ၣ်လီၤ. လံာ်တၢ်လီၣ်ဖျါဒီဘ့ၣ်ညါအိၣ်ဒီးအကူာ်တဖၣ် တကူာ်ဘၣ်တကူာ်, ဒီးလံာ်တကူာ်ဘၣ်တကူာ်အံၤ ပာ်ဖှိၣ်ထီၣ်အသးဒီးကဲထီၣ်လံာ်တၢ်လီၣ်ဖျါတဘ့ၣ်န့ၣ်လီၤ. လံာ်အံၤမ့ၢ်တဲပှၤတၢ်ဂ့ၢ်တဘျုးခါဘၣ်ဆၣ်, အတၢ်ကစီၣ်န့ၣ်မ့ၢ်ဒၣ်ထဲတခါလီၤ. လံာ်တၢ်လီၣ်ဖျါဒီဘ့ၣ်အတၢ်ကစီၣ်န့ၣ်မ့ၢ်ဝဲဒၣ် လၢမူခိၣ်အလီၢ်ပစိာ်အပူၤန့ၣ် တၢ်မၤအသးဒ်အံၤလီၤ. လၢဟီၣ်ခိၣ်အံၤတၢ်မၤအသး, တၢ်ကမၤအသး ဖဲကစၢ်ယ့ၣ်ၡူးခရံာ်အတၢ်ဟဲတၢတဘျီဒီးခံဘျီတဘျီအဘၢၣ်စၢၤန့ၣ် မ့ၢ်တၢ်အံၤလီၤ. ဒီးမုၢ်နံၤလၢခံကတၢၢ်န့ၣ် တၢ်ကမၤအသးမ့ၢ်တၢ်အံၤလီၤ. အဃိ ဟီၣ်ခိၣ်အံၤလဲၤတၢ်လၢ, အဃိ လၢဟီၣ်ခိၣ်အံၤ လဲၤတၢ်လၢတၢ်စူၢ်တၢ်နာ်အပူၤတက့ၢ်. ဘါထီၣ်ခရံာ်ဒီးမၤတၢ်မၤတက့ၢ်. ကဲထီၣ်ပှၤအုၣ်အသးလၢခရံာ်အဂီၢ်, ဒီးဃၣ်ကဒါနသးနီတဘျီတဂ့ၤ. အဝဲန့ၣ်မ့ၢ်ဝဲဒၣ်လံာ်တၢ်လီၣ်ဖျါဒီတဘ့ၣ်ညါအတၢ်ကစီၣ်န့ၣ်လီၤ. တၢ်ကစီၣ်အံၤ မ့ၢ်ခရံာ်ဖိလၢစီၤယိၤဟၣ်အစိၤဆၢကတီၢ်အဂီၢ်, စီၤယိၤဟၣ်အစိၤဆၢကတီၢ်ပှၤခရံာ်ဖိသ့ၣ်တဖၣ်, အဝဲသ့ၣ်လၢအဂီၢ်န့ၣ် တၢ်ကစီၣ်န့ၣ်မ့ၢ်ဒၣ်တမံၤဃီအသိး, လၢပဂီၢ်ခဲအံၤစ့ၢ်ကီး တၢ်ကစီၣ်န့ၣ်မ့ၢ်ဒၣ်တၢ်တမံၤဃီန့ၣ်လီၤ. ခရံာ်လၢအအိၣ်ဒီးတၢ်ပနီၣ်နွံဖျၢၣ်အံၤန့ၣ် မ့ၢ်ခရံာ်တဂၤဃီလၢအဒိးန့ၢ်လံာ်ထူလၢကစၢ်ယွၤအအိၣ်န့ၣ်လီၤ. မ့ၢ်ခရံာ်တဂၤဃီလၢအမၢစီၤယိၤဟၣ်ကွဲးတၢ်ပရၢဆူ တၢ်အိၣ်ဖှိၣ်နွံဖီအိၣ်, ဒီးမ့ၢ်ခရံာ်တဂၤဃီလၢအဟးလၢမ့ၣ်အူဒၢနွံဖျၢၣ်အကျါ. အဃိလံာ်တၢ်လီၣ်ဖျါတဘ့ၣ်အံၤ မ့ၢ်ဝဲ ဒ်လံာ်တၢ်လီၣ်ဖျါ 1 အဆၢဖိ 1 ဒီးတုၤလၢ 3 စံးဝဲအသိး, ယ့ၣ်ၡူးခရံာ်အတၢ်လီၣ်ဖျါလၢယွၤဟ့ၣ်လီၤအီၤ, ဒ်သိးအကဒုးနဲၣ်အခ့အပှၤတဖၣ်လၢတၢ်ဘျၢအဘၣ်မၤအသးချ့ချ့တဖၣ်န့ၣ်လီၤ. ဒီးမၢလီၤအကလုၢ်ဒီးဒုးနဲၣ်ဝဲလၢအခ့အပှၤစီၤယိၤဟၣ် လၢအအုၣ်အသးလၢယွၤအကလုၢ်ကထါ, ဒီးယ့ၣ်ၡူးခရံာ်အတၢ်အုၣ်အသး ဖဲဒၣ်တၢ်လၢအထံၣ်ဝဲတဖၣ်အဂ့ၢ်အကျိၤလီၤ. ပှၤလၢအဖးဒီးပှၤလၢအနၢ်ဟူဝံအကလုၢ်ကထါအံၤ, ဒီးတိၢ်န့ၢ်ဖံးဃာ်တၢ်အကွဲးအသးအိၣ်ဝဲလၢအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဆၢကတီၢ်ဘၣ်ဘူးတ့ၢ်လီၤ. အဆၢကတီၢ်ဘၣ်ဘူးတ့ၢ်လၢစီၤယိၤဟၣ်အစိၤအံၤ, တဲစ့ၢ်ကီးပှၤလၢတၢ်စံၣ်စိၤတဲစိၤ, ပှၤလၢအအိၣ်လၢတၢ်စံၣ်စိၤတဲစိၤအပူၤ, ပှၤခရံာ်ဖိသ့ၣ်တဖၣ်အဂီၢ်, ဒီးလၢပစိၤဆၢကတီၢ်ခဲအံၤအဂီၢ်, မ့ၢ်တၢ်တမံၤဃီလီၤ. လၢစီၤယိၤဟၣ်အစိၤန့ၣ် အဆၢကတီၢ်ဘူးတ့ၢ်လီၤ. ပှၤခရံာ်ဖိလၢတၢ်စံၣ်စိၤတဲစိၤအပူၤသ့ၣ်တဖၣ်အဂီၢ်စ့ၢ်ကီးန့ၣ် အဆၢကတီၢ်ဘူးတ့ၢ်လီၤ. ပှၤခရံာ်ဖိလၢပစိၤဆၢကတီၢ်ခဲအံၤအဂီၢ်စ့ၢ်ကီး တၢ်ဆၢကတီၢ်ဘူးတ့ၢ်လီၤ. ပာ်ကျိာ်ထံလံာ်တၢ်လီၣ်ဖျါအါဂၤစံးဝဲလၢ တၢ်ကွဲးအသးလၢလံာ်တၢ်လီၣ်ဖျါအပူၤတဖၣ် ကမၤအသးလၢခါဆူညါဖဲတချုးကစၢ်ယ့ၣ်ၡူးခရံာ်ဟဲခံဘျီတဘျီအဆၢကတီၢ်န့ၣ်လီၤ. ဘၣ်ဆၣ်ပဘၣ်သ့ၣ်ညါလၢ တၢ်ကမၤအသးလၢလံာ်တၢ်လီၣ်ဖျါအပူၤတဖၣ် ကကဲထီၣ်အသးဖဲကစၢ်ယ့ၣ်ၡူးခရံာ်တၢ်ဟဲတၢတဘျီဒီးခံဘျီတဘျီဘၣ်ဆၣ်န့ၣ်လီၤ. မ့ၢ်သပှၢ်ကတၢၢ်လံာ်တၢ်လီၣ်ဖျါတဲပှၤ ဘၣ်ဃးတၢ်ကမၤအသးလၢမုၢ်နံၤလၢခံကတၢၢ်တဖၣ်န့ၣ်လီၤ. လံာ်ဧ့ၤဘြံၤ ဆၢဒိၣ် 1 ဆၢဖိ 1 တုၤလၢ 2 ထံၣ်ဘၣ်ပှၤ, ယွၤကတိၤတၢ်ဒီးပၢ်သ့ၣ်လၢပျၢၤအါတီၤ, ဒီးအါကျိၤလၢဝံတဖၣ် ဘၣ်ဆၣ်ဒီးလၢနံၤကတၢၢ်တဖၣ်အံၤ ကတိၤတၢ်ဒီးပှၤ လၢအဖိခွါလၢအပာ်လီၤလၢပှၤန့ၢ်ဘၣ်သါတၢ်ခဲလၢာ်, ဒီးတ့လီၤဟီၣ်ခိၣ်စ့ၢ်ကီးလၢအီၤလီၤ. မုၢ်နံၤလၢခံကတၢၢ် လံာ်ဧ့ၤဘြံၤစံးဝဲလၢ နံၤကတၢၢ်တဖၣ်အံၤ မ့ၢ်နံၤတဖၣ်လၢကစၢ်ယ့ၣ်ၡူးခရံာ်တၢ်ဟဲတၢတဘျီဝံၤအလီၢ်ခံန့ၣ်လီၤ. အဃိ မုၢ်နံၤလၢခံကတၢၢ်တဖၣ်အံၤ မ့ၢ်စ့ၢ်ကီးနံၤလၢစီၤယိၤဟၣ်အစိၤ, ဒီးမ့ၢ်စ့ၢ်ကီးပစိၤဆၢကတီၢ်ခဲအံၤန့ၣ်လီၤ. စီၤယိၤဟၣ်တၢ်ကွဲးဘၣ်ဃးတၢ်အိးထီၣ်တၢ်စဲပနီၣ်နွံဖျၢၣ်အံၤ မ့ၢ်ဝဲဒ်သိးကဟ့ၣ်တၢ်ကစီၣ်ဆူတၢ်အိၣ်ဖှိၣ်နွံဖုလၢအအိၣ်လၢကီၢ်အၤစံအပူၤအဂီၢ်, ဒ်သိးတၢ်အိၣ်ဖှိၣ်တဖၣ်ကအိၣ်ဒီးတၢ်နာ်ယွၤလၢာ်လၢာ်ဆ့ဆ့လၢတၢ်အိၣ်မူပူၤ ဖဲအထံၣ်ဘၣ်တၢ်ကီတၢ်ခဲအဆၢကတီၢ်န့ၣ်လီၤ. တၢ်အိၣ်သးလၢပစိၤဆၢကတီၢ်ခဲအံၤ တၢ်ဆါ COVID-19, coronavirus ဘၣ်ဟီၣ်ခိၣ်ဒီတဘ့ၣ်ညါ, အခဲအံၤပှၤအါဂၤကစံးဝဲ, မ့ၢ်တၢ်ပနီၣ်တခါလၢလံာ်တၢ်လီၣ်ဖျါအပူၤ, ဒီးကစၢ်ယ့ၣ်ၡူးခရံာ်တၢ်ကတိၤလၢလံာ်မးသဲ 24 အပူၤ, တၢ်စံးပာ်တခါလၢထီၣ်ပှဲၤထီၣ် လၢအမ့ၢ်မုၢ်နံၤခံကတၢၢ်ဘူးထီၣ်လံ. ဘၣ်ဆၣ်ပမ့ၢ်ကွၢ်တၢ်ဆါသံသရိာ်ဒ်အံၤတကလုာ်အံၤ, လၢဟီၣ်ခိၣ်တၢ်စံၣ်စိၤတဲစိၤအပူၤ ကဲထီၣ်အသးတဘျုးဘျီလံ. တၢ်ဆါအၢလၢပှၤသံအါကတၢၢ်လၢတၢ်စံၣ်စိၤတဲစိၤအပူၤတဖၣ် ပမ့ၢ်ကွၢ်န့ၣ်လီၤ. ဖဲခးနး 165 နံၣ်န့ၣ် မ့ၢ်ဝဲဒၣ် Antonine တၢ်ဆါသံသရိာ်, ပှၤသံခဲလၢာ်အဂၤယဲၢ်ကကွဲၢ် ဖဲ 165 နံၣ်, ဒီးဖဲခးနး 541 ဒီးတုၤလၢ 542 နံၣ်န့ၣ် ကိးလီၤဝဲဒၣ်လၢ Justinian တၢ်ဆါသံသရိာ်, ပှၤသံခဲလၢာ် 28 ကကွဲၢ်, 25 million, 28 ကကွဲၢ်, ခးနး 1346 ဒီးတုၤလၢ 1353 နံၣ်န့ၣ် ကိးဝဲဒၣ်လၢ The Black Death, The Black Death ပှၤသံခဲလၢာ် 75 တုၤလၢအကကွဲၢ် 200, 75 ကကွဲၢ်တုၤလၢအကကွဲၢ် 200, ဒီးဖဲခးနး 1852 တုၤလၢ 1860 နံၣ်, တၢ်ဟဲဖၢလုတၢ်ဆါသံသရိာ်သၢဘျီတဘျီ, ပှၤသံခဲလၢာ်တကကွဲၢ်ဘျဲၣ်, 1 million ဘျဲၣ်, ခးနး 1889 တုၤလၢ 1890, ဖဲန့ၣ်မ့ၢ်ဝဲဒၣ်တၢ်ညၣ်ဂိၢ်တၢ်ဆါသံသရိာ်, ကိးဝဲဒၣ် flu, ပှၤသံခဲလၢာ်တကကွဲၢ်ဘျဲၣ်, ခးနး 1910 တုၤလၢ 1911 နံၣ်, တၢ်ဟဲဖၢလုတၢ်ဆါသံသရိာ် ဃုဘျီတဘျီ, ပှၤသံခဲလၢာ်ဃိးကလီဘျဲၣ်, ခးနး 1918 နံၣ်, တၢ်ညၣ်ဂိၢ်တၢ်ဆါသံသရိာ်, ပှၤသံခဲလၢာ် 20 တုၤလၢအကွဲၢ် 50, တၢ်န့ၣ်ပှၤကိးစ့ၢ်ကီးလၢ Spanish flu, ခးနး 1956 တုၤလၢ 1958 နံၣ်, Asia တၢ်ညၣ်ဂိၢ်, ပှၤသံခဲလၢာ်ခံကကွဲၢ်, ခးနၤ 1968 နံၣ်, တၢ်ညၣ်ဝ့တၢ်ဆါသံသရိာ်သီတဘျီဒီး ပှၤသံခဲလၢာ်တကကွဲၢ်, ဒီးတယံာ်ဘၣ်ဖဲပစိၤပဆၢကတီၢ်ခဲအံၤလီၤ. ခးနၤ 2005 တုၤလၢ 2012 နံၣ် မ့ၢ်ဝဲဒၣ် HIV AIDS တၢ်ဆါ, HIV AIDS တၢ်ဆါန့ၣ် ပှၤသံခဲလၢာ် 36 ကကွဲၢ်န့ၣ်လီၤ. အဃိသတးဒီးတၢ်ဆါသံသရိာ်သ့ၣ်တဖၣ်အံၤ အိၣ်ဝဲဒၣ်လၢတၢ်စိာ်တဲစိာ်ဒီတကတီၢ်ညါအပူၤ, မ့ၢ်ဝဲဒၣ်တၢ်ဆါလၢအဘၣ်ပှၤအၢမၤသီမး, ဒီးစိၤဆၢကတီၢ်ခဲအံၤ မ့ၢ်ဝဲဒၣ်တၢ်ဆါသံသရိာ်အသီတခါ လၢအဘၣ်ပှၤလၢတၢ်စံၣ်စိၤတဲစိၤအပူၤန့ၣ်လီၤ. အဃိပတဲလၢ COVID 19 တၢ်ဆါအံၤ မ့ၢ်တၢ်ပနီၣ်တခါလၢ မုၢ်နံၤခံကတၢၢ်ဘူးထီၣ်လံန့ၣ် မ့ၢ်ကသ့စ့ၢ်ကီးဧါ. စီၤယိၤဟၣ်တဲဝဲတဘျီဝံၤတဘျီလၢ တၢ်ဆၢကတီၢ်ဘူးတ့ၢ်လံ. စီၤယိၤဟၣ်အပှၤဖးလံာ်ဖိလၢစီၤယိၤဟၣ်အစိၤတဖၣ် ကဖးဝဲလံာ်တၢ်လီၣ်ဖျါအံၤ ဒီးဒုးဘၣ်ထွဲအီၤလၢအစိၤဆၢကတီၢ်အခါဖဲန့ၣ် လၢတၢ်ဆၢကတီၢ်ဘူးတ့ၢ်လံလၢအဝဲသ့ၣ်အဂီၢ်သ့ဝဲအသိး, လၢတၢ်စံၣ်စိၤတဲစိၤအပူၤ ပှၤခရံာ်ဖိတနီၤစံးဝဲလၢ တၢ်ကမၤအသးလၢလံာ်တၢ်လီၣ်ဖျါတဲဝဲတဖၣ် ကကဲထီၣ်အသးဖဲ လံာ်တၢ်လီၣ်ဖျါအံၤဒီး ဒုးဘၣ်ထွဲဝဲလၢအဝဲသ့ၣ်တၢ်အိၣ်သးသ့ဝဲန့ၣ်လီၤ. အစိၤဆၢကတီၢ်ခဲအံၤ ပှၤခရံာ်ဖိတနီၤစံးဝဲလၢ တၢ်ကမၤအသးလၢလံာ်တၢ်လီၣ်ဖျါတဲဝဲတဖၣ် ကကဲထီၣ်အသးဖဲတၢ်ဆူးထီၣ်ပှၤစီဆှံဝံၤအဆၢကတီၢ်န့ၣ်လီၤ. ဘၣ်ဆၣ်လံာ်တၢ်လီၣ်ဖျါအတၢ်ဂ့ၢ်လီၤတံၢ်လီၤဆဲးန့ၣ်မ့ၢ်ဝဲ တၢ်ကမၤအသးလၢလံာ်တၢ်လီၣ်ဖျါတဲဝဲတဖၣ် မ့ၢ်ဝဲခရံာ်တၢ်ဟဲတၢတဘျီဒီးခံဘျီတဘျီအဘၢၣ်စၢၤန့ၣ်လီၤ. ခံန့ၣ် တၢ်အိၣ်ဒီးတၢ်ပနီၣ်အခီၣ်ထံးလွံၢ်ဖျၢၣ် ပာ်ဖျါထီၣ်ဝဲလၢကစၢ်ယွၤအတၢ်စံၣ်ညီၣ်ဟီၣ်ခိၣ် လၢအခဲအံၤမ့ၢ်မုၢ်နံၤလၢခံကတၢၢ်တဖၣ်န့ၣ်လီၤ. တၢ်အိၣ်ထီၣ်တၢ်ပနီၣ်အခီၣ်ထံးလွံၢ်ဖျၢၣ် ပာ်ဖျါဝဲလၢကစၢ်ယွၤအတၢ်စံၣ်ညီၣ်ဟီၣ်ခိၣ်လၢအခဲအံၤ မ့ၢ်မုၢ်နံၤလၢခံကတၢၢ်တဖၣ်န့ၣ်လီၤ. တၢ, ပှၤဒိးကသ့ၣ်တဖၣ်ဘၣ်တၢ်ဆှၢအီၤလၢယွၤစုဟီၣ်ခိၣ်ချၢန့ၣ်လီၤ. အဝဲသ့ၣ်ဘၣ်တၢ်မၢအီၤလၢကလဲၤ ဖဲတၢ်စဲပနီၣ်တဖၣ်ဘၣ်တၢ်မၤဟးဂီၤအီၤအခါန့ၣ်လီၤ. တၢ်စဲပနီၣ်တဖၣ်အံၤ ဘၣ်တၢ်အိးထီၣ်အီၤလၢခရံာ်လီၤ. ဒီးခရံာ်ဒိးန့ၢ်လံာ်ထူအံၤလၢယွၤအအိၣ်န့ၣ်လီၤ. တၢ်လၢပှၤဒိးကသ့ၣ်မၤဝဲသ့ၣ်တဖၣ် မ့ၢ်လၢကစၢ်ယွၤမၢအဝဲသ့ၣ်အဃိ အဝဲသ့ၣ်မၤဝဲန့ၣ်လီၤ. ဖဲပှၤဒိးကသ့ၣ်တဖၣ်လဲၤတၢ်အဆၢကတီၢ် အဝဲသ့ၣ်စိာ်ဃုာ်ဒီးတၢ်စံၣ်ညီၣ်လၢယွၤအဒုၣ်ဒါတဖၣ်အဂီၢ် ခီဖျိတၢ်ဒုးသုးဒုးသံ ထံလီၢ်ကီၢ်ပူၤတၢ်ဒုးတၢ်သၣ်ဝံၤလီၤဒိ တၢ်ဆါသံသတြိာ်ဒီးတၢ်သံတၢ်ပှၢ်တဖၣ်န့ၣ်လီၤ. ပှၤခရံာ်ဖိအါဂၤကစံးဝဲ, ယွၤပၢဆှၢတၢ်ခဲလၢာ် ဘၣ်ဆၣ်တပာ်ဃုာ်ဒီးတၢ်အၢတၢ်သီလၢအဟဲကဲထီၣ်အသးလၢဟီၣ်ခိၣ်ချၢအံၤဘၣ်. လံာ်စီဆှံစံးဝဲလၢ ယွၤပၢဆှၢတၢ်ခဲလၢာ်န့ၣ်လီၤ. တၢ်ခဲလၢာ်ဟဲကဲထီၣ်အသးလၢအီၤလီၤ. အဝဲတမၤဒီးဒုးကဲထီၣ်တၢ်အၢတၢ်သီဘၣ်. ဘၣ်ဆၣ်န့ၣ် ကစၢ်ယွၤန့ၣ်ပျဲဝဲတၢ်အၢတၢ်သီအံၤ ဒီးသုအီၤလၢကဒုးနဲၣ်ဖျါထီၣ်အတၢ်တိာ်လၢအပှၤဂီၢ်မုၢ်အဂီၢ်န့ၣ်လီၤ. အစိၤဆၢကတီၢ်ခဲအံၤ ကစၢ်ယွၤစံၣ်ညီၣ်တၢ်လၢကျဲအါဘိန့ၣ်လီၤ. လီၤဆီဒၣ်တၢ် တၢ်စဲပနီၣ်တဖၣ်အံၤ ဒုးသ့ၣ်နီၣ်ထီၣ်ပှၤခရံာ်ဖိတဖၣ်လၢ ဖဲအဝဲသ့ၣ်လဲၤခီဖျိဘၣ်ဒီးဒုးနၢ်ဟူဘၣ်တၢ်ဒုးတၢ်ယၤအကစီၣ် တၢ်ဆါသံသတြိာ်အဆၢကတီၢ်, ယွၤသ့တၢ်လၢာ်တဂၤ မ့ၢ်ပှၤသ့တၢ်လၢာ်လၢတၢ်ခဲလၢာ်အဖီခိၣ်န့ၣ်လီၤ. နကွၢ်ကွၢ်ပှၤဒိးကသ့ၣ်လွံၢ်ဂၤအတၢ်ဖံးတၢ်မၤတဖၣ်, နထိၣ်သတြီၤကွၢ်ဒီးဟီၣ်ခိၣ်တၢ်အိၣ်သးအံၤ မ့ၢ်နထံၣ်အတၢ်ဖံးတၢ်မၤတဖၣ်ဧါ. ပှၤဒိးကသ့ၣ်လွံၢ်ဂၤ, နကွၢ်က့ၤလၢတၢ်စံၣ်စိၤတဲစိၤအပူၤ နကထံၣ်စ့ၢ်ကီးအဝဲသ့ၣ်တၢ်ဖံးတၢ်မၤစ့ၢ်ကီးန့ၣ်လီၤ. ပှၤဒိးကသ့ၣ်လွံၢ်ဂၤအတၢ်မၤတဖၣ်ပကွၢ်, တၢတဂၤဒိးကသ့ၣ်ဝါ အိၣ်ဒီးချံၣ်လၢအလိၤ, ဒ်သိးအကမၤနၢၤတၢ်, ဒီးဟးထီၣ်မၤနၢၤတၢ်. ခံဂၤတဂၤဒိးကသ့ၣ်ဂီၤ အိၣ်ဒီးနးဖးဒိတဘ့ၣ်, ဒ်သိးအကထုးကွံာ်တၢ်မၤဃူမၤဖိးလၢဟီၣ်ခိၣ်ချၢ, ဒီးလၢပှၤကမၤသံလိာ်သး. သၢဂၤတဂၤန့ၣ် ဒိးဝဲဒၣ်ကသ့ၣ်သူ, အိၣ်ဒီးစီၤပီၢ်လၢအစုပူၤ, မၤအါထီၣ်တၢ်ပှ့ၤတၢ်ကလံၤ. လွံၢ်ဂၤတဂၤဒိးကသ့ၣ်လါဝါ, ဒီးအမံၤမ့ၢ်တၢ်သံ, မၤသံတၢ်လၢနး, လၢတၢ်သၣ်ဝံၤလီၤဒိ, ဒီးလၢတၢ်ဆါသံသတြိာ်, ဒီးဟီၣ်ခိၣ်တၢ်ဒုးတၢ်ဃိးတဖၣ်န့ၣ်လီၤ. တၢ်တဖၣ်အံၤ ပမ့ၢ်ကွၢ်လၢဟီၣ်ခိၣ်တၢ်စံၣ်စိၤတဲစိၤအပူၤ, ပကထံၣ်ကဲထီၣ်အသးတလီၢ်လီၢ်တလီၢ်လီၢ်, တဘိယူၢ်ဃီ, ဒီးတုၤလၢစိၤဆၢကတီၢ်ခဲအံၤန့ၣ်လီၤ. တမ့ၢ်အကဲထီၣ်အသးလၢမုၢ်နံၤခံကတၢၢ်ဖဲကစၢ်ယ့ၣ်ၡူးခရံာ်ကဟဲခံဘျီတဘျီအခါန့ၣ်ဘၣ်. နီၣ်ဂံၢ်သၢန့ၣ်, ပှၤစီဆှံတဖၣ်မ့ၢ်တူၢ်ဘၣ်ဟီၣ်ခိၣ်တၢ်နးတၢ်ဖှီၣ်ဘၣ်ဆၣ်, ယွၤကကဟုကယာ်အဝဲသ့ၣ်န့ၣ်လီၤ. ပှၤစီဆှံတဖၣ်မ့ၢ်တူၢ်ဘၣ်ဟီၣ်ခိၣ်တၢ်နးတၢ်ဖှီၣ်ဘၣ်ဆၣ်, ယွၤကကဟုကယာ်အဝဲသ့ၣ်န့ၣ်လီၤ. ဖဲတၢ်အိးထီၣ်တၢ်စဲပနီၣ်ယဲၢ်ဖျၢၣ်တဖျၢၣ်အခါ, ပကထံၣ်ဘၣ်တၢ်မၤအသးလၢတမ့ၢ်လၢဟီၣ်ခိၣ်အံၤဘၣ်, မ့ၢ်လၢမူခိၣ်န့ၣ်လီၤ. ဖဲတၢ်ပနီၣ်ယဲၢ်ဖျၢၣ်တဖျၢၣ်အိးထီၣ်အသးအခါ, စီၤယိၤဟၣ်ထံၣ်လၢ ပှၤလၢအဒိးသံအသးလၢယွၤအကလုၢ်ကထါအဃိ, ဒီးတၢ်အုၣ်သးလၢအဟံးဃာ်ဝဲအဃိ, အသးတဖၣ်အိၣ်လၢတၢ်လုၢ်လီၢ်အဖီလာ်, တၢ်လီၣ်ဖျါအဆၢဒိၣ် 6 အဆၢဖိ 8. စီၤယိၤဟၣ်ထံၣ်ပှၤခရံာ်ဖိတဖၣ်အသးသမူလီၤဆီဒၣ်တၢ် ဖဲအဝဲထံၣ်တၢ်အသးတဖၣ်လၢပှၤလၢအဘၣ်တၢ်မၤသံအီၤလၢယွၤအကလုၢ်ကထါန့ၣ်လီၤ. တၢ်ဂ့ၢ်ဝဲအံၤဒုးနဲၣ်ပှၤတၢ်ဂ့ၢ်ခံမံၤန့ၣ်လီၤ. တၢတမံၤ, စိၤခဲအံၤမ့ၢ်စိၤလၢပှၤခရံာ်ဖိတဖၣ်ဘၣ်လဲၤခီဖျိတၢ်တူၢ်ဘၣ်ခီၣ်ဘၣ်တၢ်ဒီး တၢ်ကီတၢ်ခဲတဖၣ်န့ၣ်လီၤ. ပှၤခရံာ်ဖိတနီၤကဘၣ်တၢ်မၤသံအီၤ မ့ၢ်လၢအဝဲသ့ၣ်တဲယွၤအကလုၢ်ကထါဒီးအုၣ်သးလၢခရံာ်အဂ့ၢ်န့ၣ်လီၤ. ခံမံၤတမံၤ, တၢ်သံလၢခရံာ်အဂီၢ် တမ့ၢ်တၢ်သံလီၤထူလီၤယိာ်ဘၣ်, မ့ၢ်တၢ်မူန့ၣ်လီၤ. အဃိပဒိးန့ၢ်ဘၣ်တၢ်ဂံၢ်တၢ်ဘါလၢတၢ်ဂ့ၢ်အံၤလီၤ. ပလဲၤတၢ်လၢတၢ်နာ်အဃိလီၤ, တမ့ၢ်လၢတၢ်ထံၣ်အဃိဘၣ်. တၢ်ပနီၣ်ဃုဖျၢၣ်တဖျၢၣ်ဒီးတၢ်ပနီၣ်နွံဖျၢၣ်တဖျၢၣ်တဲပှၤဘၣ်ဃးတၢ်စံၣ်ညီၣ်လၢခံကတၢၢ်န့ၣ်လီၤ. ယွၤအတၢ်စံၣ်ညီၣ်ဖးဒိၣ်ကဟဲဝဲန့ၣ်လီၤ. ဒီးတၢ်စံၣ်ညီၣ်ဝဲအံၤကဟဲဝဲသတူၢ်ကလာ်န့ၣ်လီၤ. တၢ်လီၣ်ဖျါ 6 အဆၢဖိ 12 တုၤလၢ 17 စံးဝဲ, ဒီးယထံၣ်တၢ်, ဖဲအအိးထီၣ်တၢ်စဲးပနီၣ်ဃာ်လၢအပှဲၤထီၣ်ဃုဖျၢၣ်တဖျၢၣ်န့ၣ်ဒီး ဟီၣ်ခိၣ်ဃုာ်ဝးဒိၣ်မး, ဒီးမုၢ်သူထီၣ်ဒ်ထၢၣ်တၢ်ကံးညာ်တၢ်စုအသိး, ဒီးလါကဲထီၣ်ဒ်တၢ်သွံၣ်အသိးခဲလၢာ်, ဒီးဆၣ်ဧိၤဖီဧိၤလၢမူကပိာ်လိၤ လီၤဆှုဆူဟီၣ်ခိၣ်ချၢ ဒ်ချၢၣ်ဒၢသၣ်လၢအတမံဒံးဘၣ်လၢ အဘၣ်တၢ်ဟူးဝးလၢကလံၤဒိၣ်ဒိၣ်ကလဲာ်အသိးန့ၣ်လီၤ. ဒီးမူခိၣ်ဒံကွံာ် ဒ်လံာ်လၢတၢ်ထူထီၣ်အီၤအသိး, ဒီးကယဲၢ်ကစၢၢ်ကလိ ဒီးကယဲၢ်ကီးတဖၣ်သုးကွံာ်အလီၢ်, ဒီးဟီၣ်ခိၣ်အစီၤပၤပဒိၣ်အပပှၢ်, ဒီးသုးဖိ 1000 အခိၣ်, ဒီးပှၤအပှၤထူးပှၤတီၤ, ဒီးပှၤအိၣ်လၢအစိကမီၤသ့ၣ်တဖၣ်, ဒီးကယဲၢ်တၢ်အကုၢ်တဖၣ်, ဒီးပှၤသဘျ့တဂၤလၢ်လၢ်န့ၣ် ပာ်ခူသူၣ်အသးလၢတၢ်အိၣ်ပူၤ, ဒီးကစၢၢ်တဖၣ်လၢၢ်အိၣ်ပူၤဒီးစံးဘၣ်ကစၢၢ်ကလိ, ဒီးလၢၢ်ဧိၤလ့ဧိၤသ့ၣ်တဖၣ်န့ၣ် လီၤတဲာ်လၢပလိၤ, ဒီးမၤဘၢကွံာ်ပှၤလၢအဆ့ၣ်နီၤလၢလီၢ်ပစိာ်တဂၤန့ၣ်အမဲာ်ညါ, ဒီးလၢသိဖိအသးဒိၣ်ထီၣ်န့ၣ်တက့ၢ်. အဂ့ၢ်ဒ်အံၤ, တၢ်ဒိးအမုၢ်နံၤဘၣ်ဃးဒီး အဝဲဒၣ်တၢ်သးဒိၣ်န့ၣ်ဘၣ်လံ, ဒီးမ့ၢ်မတၤဆၢထၢၣ်သ့တဂၤလဲၣ်. လီၤဂာ်လၢကတၢၢ်ကွံာ်ခဲလၢာ်လံ. လီၤဂာ်လၢတၢ်ကတၢၢ်ကွံာ်ခဲလၢာ်လံ. တၢ်စဲးပနီၣ်နွံဖျၢၣ်တဖျၢၣ်ပိာ်ထွဲဒီးတၢ်စဲးပနီၣ်ဃုဖျၢၣ်တဖျၢၣ်အခံ လၢအဘၣ်ဃးဒီးတၢ်စံၣ်ညီၣ်လီၤ. လံာ်တၢ်လီၣ်ဖျါအဆၢဒိၣ် 8 အဆၢဖိ 1 ဒီး 8, ဖဲအအိးထီၣ်တၢ်စဲးပနီၣ် 1 ဒီး 5 နီၤ, ဖဲအအိးထီၣ်တၢ်စဲးပနီၣ်ဃာ်လၢအပှဲၤထီၣ်နွံဖျၢၣ်တဖျၢၣ်န့ၣ် တၢ်အိၣ်ဘှီးကလာ်လၢမူခိၣ်တခီနၣ်ရံၣ်ဃၣ်ဃၣ်လီၤ. ဒီးကလူးန့ၣ်ဟံးန့ၢ်တၢ်ဆိၣ်ကဲၤနၢမူအလီခီ, ဒီးမၤပှဲၤဝဲလၢမ့ၣ်အူအိၣ်လၢတၢ်လုၢ်လီၢ်, ဒီးတ့ၢ်လီၤဝဲဆူဟီၣ်ခိၣ်ချၢ, ဒီးတၢ်ကလုၢ်သီၣ်တဖၣ်, ဒီးလီသီၣ်ဒီးလီဝၢ်ဒံးဒီးဟီၣ်ခိၣ်ဃုာ်ဝးတဖၣ်မၤအသးလီၤ. အဃိပမ့ၢ်ကွၢ်တၢ်စဲးပနီၣ်တဖၣ်အံၤ, တၢ်ပနီၣ်လၢကမၤအသးတဖၣ်, တၢ်စဲးပနီၣ် 1 တုၤလၢ 5 မ့ၢ်တၢ်လၢအမၤအသးလၢတၢ်စိၤတဲစိၤအပူၤ, ဒီးတုၤလၢပစိၤဆၢကတီၢ်ခဲအံၤ, ဒီးတၢ်စဲးပနီၣ် 6 ဒီး 7 မ့ၢ်တၢ်လၢကမၤအသးလၢတၢ်စံၣ်ညီၣ်လၢခံကတၢၢ်အမုၢ်နံၤန့ၣ်လီၤ. ပှၤခရံာ်ဖိကိးဂၤဒဲးလဲၤခီဖျိ, ကလဲၤခီဖျိတၢ်သ့ၣ်တဖၣ်အံၤ ဘၣ်ဆၣ်ယွၤအၢၣ်လီၤလၢကအိၣ်ဒီးပှၤကိးမုၢ်နံၤမုၢ်နၤဒဲးလီၤ. တၢ်ဂ့ၢ်လွံၢ်ခါတခါနီၤ, တၢ်စံၣ်ညီၣ်လၢခံကတၢၢ်ကမၤအသးခါဖဲလဲၣ်, တၢ်စံၣ်ညီၣ်လၢခံကတၢၢ်ကမၤအသးခါဖဲလဲၣ်. ဘၣ်ဆၣ်တၢ်စံၣ်ညီၣ်လၢခံကတၢၢ် တမၤအသးတဘျီဃီဘၣ်. ပကွၢ်ဖဲတၢ်အိးထီၣ်တၢ်စဲးပနီၣ်ယဲၢ်ဖျၢၣ်တဖျၢၣ်ဝံၤအလီၢ်ခံ စီၤယိၤဟၣ်ထံၣ်ပှၤစီဆှံတဖၣ်လၢအသးသမူ လၢအဘၣ်တၢ်မၤသံအီၤလၢယွၤကလုၢ်ကထါအဃိန့ၣ်လီၤ. အဝဲသ့ၣ်သံကွၢ်ကစၢ်ယွၤ, ပှၤစီဆှံတဖၣ်န့ၣ်သံကွၢ်ကစၢ်ယွၤ, တၢ်စီဆှံဧၢ, တၢ်မ့ၢ်တီကစၢ်ဧၢ, နတစံၣ်ညီၣ်ဘၣ်ပှၤအိၣ်လၢဟီၣ်ခိၣ်ချၢတဖၣ်, ဒီးနတဟ့ၣ်ကၣ်တၢ်ဒဲးဘးလၢပသွံၣ်အဃိန့ၣ်ဒီး နကအိၣ်ဆံးယံာ်လဲၣ်. ဒီးတၢ်ဟ့ၣ်လီၤအီၤလၢစ့ဝါ, ဒီးတၢ်စံးဘၣ်အီၤလၢ အကအိၣ်ဘှံးဒံးအဆၢကတီၢ်တစဲး, တုၤအခ့အပှၤအသကိးဒီးအီၤ, ဒီးအဒီပုၢ်ဝဲၢ်လၢကဒိးသံအသးဒ်သိးသိးဒီးအီၤန့ၣ် ကလၢထီၣ်ပှဲၤထီၣ်လီၤ. လီၣ်ဖျါအဆၢဒိၣ် 6 အဆၢဖိ 10 တုၤလၢ 11. လံာ်စီဆှံဒုးနဲၣ်ပှၤတၢ်ဂ့ၢ်လၢအလီၤဆီတဖၣ်ဘၣ်ဃးကစၢ်ယ့ၣ်ၡူးခရံာ်တၢ်ဟဲခံဘျီတဘျီ တမၤအသးချ့သဒံးဘၣ်. မးသဲအဆၢဒိၣ် 24 အဆၢဖိ 14 အပူၤ ကစၢ်ယ့ၣ်ၡူးခရံာ်စံးဝဲ, ဒီးဘီမုၢ်တၢ်သးခုကစီၣ်အံၤ ကဘၣ်တၢ်စံၣ်တဲၤတဲလီၤလၢဟီၣ်ခိၣ်ချၢဒီဘ့ၣ်ညါ လၢတၢ်အုၣ်သးလၢပှၤကလုာ်ခဲလၢာ်အဂီၢ်, တုၤနုၤဆူတၢ်အကတၢၢ်န့ၣ်ကဟဲဘၣ်ဝဲလီၤ. တချုးတၢ်အကတၢၢ်ဟဲဘၣ်ဒံးဘၣ်န့ၣ် တၢ်ကဘၣ်မၤအသးမနုၤတဖၣ်လဲၣ်. တၢ်သးခုကစီၣ်အံၤ ကဘၣ်တၢ်စံၣ်တဲၤတဲလီၤလၢဟီၣ်ခိၣ်ချၢဒီတဘ့ၣ်ညါ ဒီးဆူပှၤကလုာ်ခဲလၢာ်အအိၣ်န့ၣ်လီၤ. ဘၣ်ဆၣ်လံာ်တၢ်လီၣ်ဖျါတဲဘၣ်ပှၤလၢ ဖဲမၤထူရၤအလီၢ်ခံကတၢၢ်တဂၤသံဝဲန့ၣ် တၢ်အကတၢၢ်ကဟဲဝဲဖဲန့ၣ်လီၤ. တမ့ၢ်လံာ်စီဆှံထီဒါလိာ်အသးဘၣ်, မ့ၢ်တၢ်စံးဆၢတၢ်သံကွၢ်အခါဖဲလဲၣ်လၢကျဲလီၤဆီလိာ်သးအပူၤန့ၣ်လီၤ. ပမ့ၢ်ပာ်ဖှိၣ်လံာ်စီဆှံခံစဲအံၤ ပကထံၣ်ဘၣ်လၢ တၢ်သးခုကစီၣ်အံၤ ဘၣ်တၢ်စံၣ်တဲၤတဲလီၤလၢဟီၣ်ခိၣ်ချၢဒီဘ့ၣ်ညါ, ဒီးမၤထူရၤလၢယွၤအဂီၢ်တဖၣ်ကဘၣ်လၢပှဲၤဝဲ အန့ၣ်မးတၢ်အကတၢၢ်န့ၣ်ကဟဲဝဲလီၤ. တၢ်ကတိၤလၢခံ, မးသဲအဆၢဒိၣ် 24 အဆၢဖိ 4 တုၤလၢ 14 တဲဘၣ်ပှၤ, ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, ဒ်သိးပှၤသုတလီန့ၢ်သုနီတဂၤတဂ့ၤဒီး ပလီၢ်သုသးတက့ၢ်. အဂ့ၢ်ဒ်အံၤ, ပှၤအါဂၤကဟဲလၢယမံၤ, ဒီးကစံးယဲဒၣ်ယမ့ၢ်ခရံာ်လီၤ, ဒီးကလီန့ၢ်ပှၤအါဂၤလီၤ. ဒီးသုကနၢ်ဟူတၢ်ဒုးသုးဒုးသံတဖၣ်အဂ့ၢ်, ဒီးတၢ်ဒုးသုးဒုးသံတဖၣ်အကစီၣ်လီၤ. ပလီၢ်သုသးတက့ၢ်. သုတကိးသူၣ်ကိၢ်သးဂီၤတဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်အဘၣ်မၤအသးခဲလၢာ်လီၤ. ဘၣ်ဆၣ်ဒီးတၢ်ကတၢၢ်တအိၣ်ဒံးဘၣ်ဝဲဘၣ်. အဂ့ၢ်ဒ်အံၤ, ပှၤကညီတကလုာ်ကထီဒါပှၤကညီတကလုာ်, ဒီးတဘီတမုၢ်ကထီဒါတဘီတမုၢ်လီၤ. ဒီးတၢ်အိၣ်ဝံၤအိၣ်ဃဲၤတဖၣ်, ဒီးတၢ်ဆါသံသတြိာ်တဖၣ်, ကအိၣ်ထီၣ်, ဒီးဟီၣ်ခိၣ်ကဟုဝါစှဲစိၤလၢအံၤတပူၤလၢနုၤတပူၤလီၤ. တၢ်န့ၣ်တဖၣ်ခဲလၢာ်မ့ၢ်တၢ်နးတၢ်ဖှီၣ်အခီၣ်ထံးလီၤ. တုၤနုၤတစုပှၤကဟ့ၣ်လီၤကွံာ်သုဆူတၢ်နးတၢ်ဖှီၣ်အပူၤ, ဒီးသုကဘၣ်တၢ်မၤသံသုလီၤ. ဒီးကယဲၢ်ပှၤကလုာ်ခဲလၢာ်ကမၤသံသုလၢယမံၤအဃိလီၤ. တုၤနုၤတစုပှၤအသးကဟးဂီၤဝဲအါဂၤ, ဒီးကဟ့ၣ်လီၤကွံာ်လိာ်အသး, ဒီးကသးဟ့လိာ်အသးလီၤ. ဒီးဝံအဘျၣ်ကအိၣ်ထီၣ်ဝဲအါဂၤ, ဒီးကလီန့ၢ်ပှၤကညီအါဂၤလီၤ. ဒီးမ့ၢ်တၢ်တတီတလိၤဘၣ်ကအါထီၣ်ဒီး ပှၤအါဂၤအတၢ်အဲၣ်တၢ်ကွံကစှၤလီၤဝဲလီၤ. မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲတုၤကတၢၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. ဒီးဘီမုၢ်တၢ်သးခုကစီၣ်အံၤ ကဘၣ်တၢ်စံၣ်တဲၤတဲလီၤလၢဟီၣ်ခိၣ်ချၢဒီဘ့ၣ်ညါ, ဒီးလၢတၢ်အုၣ်သးလၢပှၤကလုာ်ခဲလၢာ်အဂီၢ်လီၤ. တုၤနုၤတစုတၢ်ကတၢၢ်န့ၣ်ကဟဲဝဲလီၤ. ကစၢ်ယ့ၣ်ၡူးခရံာ်တၢ်ကတိၤဖဲလံာ်မးသဲ 24 အပူၤအံၤ, မ့ၢ်တၢ်တမံၤဃီဒီးတၢ်စဲပနီၣ်နွံဖျၢၣ်လၢလံာ်တၢ်လီၣ်ဖျါအပူၤန့ၣ်လီၤ. အဃိဖဲပအိၣ်မူလၢဟီၣ်ခိၣ်ချၢအံၤ, ပကဘၣ်သဂၢၢ်ဒီးတၢ်ကီတၢ်ခဲတၢ်ဆါသံသတြိာ်တဖၣ်အံၤလီၤ. ဘၣ်ဆၣ်အကတၢၢ်တဟဲဒံးဘၣ်ဝဲဘၣ်. တၢ်အကတၢၢ်တဟဲဒံးဘၣ်အဃိ တဘၣ်ဆိကမိၣ်လၢကဘၣ်အိၣ်ဖှံဖှံညီညီ, ကနာ်ယွၤဖှံဖှံညီညီ, ကဘၣ်ဘါထီၣ်ယွၤဖှံဖှံညီညီတဂ့ၤ. အဂ့ၢ်ဒ်အံၤ, တၢ်နးတၢ်ဖှီၣ်အံၤကဘၣ်ပှၤတုၤလၢပကဘၣ်သံဝဲန့ၣ်အိၣ်ဝဲလီၤ. ဘၣ်ဆၣ်ကစၢ်ယ့ၣ်ၡူးခရံာ်စံးဘၣ်ပှၤ, မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲတုၤလၢအကတၢၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. လံာ်တၢ်လီၣ်ဖျါ 2:10 အကတၢၢ် 4 စံးဘၣ်ပှၤ, အိၣ်နဲဆိးနဲလၢနကလုၢ်တီတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူခိၣ်သလုးန့ၣ်လီၤ. ပမ့ၢ်အိၣ်ဆိးလၢပကလုၢ်တီတုၤပသံန့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲစံးဘၣ်ပှၤလၢ အကစၢ်ဒၣ်ဝဲကဟ့ၣ်ပှၤတၢ်မူခိၣ်သလုးလီၤ. မ်ပကအိၣ်ကဆိးလၢပကလုၢ်တီတုၤပသံကိးဂၤဒဲးတက့ၢ်. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤကိးဒံနီၢ်ဂၤဒဲးတက့ၢ်.